အိၣ်ဆူၣ်ချ့ကိးဂၤဒဲးနီၤ, အဝဲအဆိကတၢၢ်တဘျီ ယ live လီၤလၢ YouTube ပူၤမ့ၢ်နီၤ, အဝဲ ခီမ့ၢ်ယ qualify မ့ၢ်နီၤ, ခီမ့ၢ်န့ၣ် နမ့ၢ်တ qualify န့ၣ် န live လီၤတန့ၢ်ဘၣ်မ့ၢ်နီၤ. ဆၢမုၢ်လၢ်လၢသုကအိၣ်ဆူၣ်ချ့, ဒီးအဲၣ်ဒိးဟ့ၣ်ဂံၢ်ဘါသုတစဲးတမှဲၤမ့ၢ်နီၤ, အဲၣ်ဒိးဟ့ၣ်ဂံၢ်ဘါသုလၢ ဆၢဂ့ၤဆၢဝါသု နံၣ်လၢကဟဲန့ၣ်မ့ၢ်, မ်သုကအိၣ်ဆူၣ်အိၣ်ချ့ ပှဲၤဒီးသူၣ်ခုသးခု, သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်ယတၢ်ဆၢဂ့ၤဆၢဝါသုနီၤ. ဘျီန့ၣ် ဆူမဲာ်ညါန့ၣ် ယကလဲၤလီၤအါမ့ၢ်နီၤ အဝဲ ခီမ့ၢ်န့ၣ် ပကဲပှၤကညီဒီး ပဖးအိၣ်မၤစၢၤပပှၤကညီကိးဂၤဒဲးလီၤမ့ၢ်နီၤ, ပအိၣ်ဒီးပတၢ်တူၢ်ဘၣ်. ဘျီန့ၣ် တၢ်လၢပအဲၣ်ဒိးမၤတခါန့ၣ်မ့ၢ် ပကဘၣ်အိၣ်ဒီးပတၢ် ပညိၣ်မ့ၢ်နီၤ, ပတၢ်တိာ်ပာ် ပကဘၣ်ကျဲၤပာ်နီၤ, တၢ်လၢပအဲၣ်ဒိးမၤတခါခါန့ၣ် ပကဘၣ်အိၣ်ဒီးပတၢ်ပညိၣ် တၢ်တိာ်ပာ်လၢလၢပှဲၤပှဲၤ န့ၣ်မ့ၢ်ဒၣ်ယ တၢ်ဟ့ၣ်ကွံာ်ဖးလီၤမ့ၢ်နီၤ, တၢ်ကွံာ်ဖး တၢ်ဆၢဂ့ၤဆၢဝါ မ်သုကအိၣ်ဆူၣ်အိၣ်ချ့ ကိးနီၢ်ဂၤဒဲး လၢနံၣ်သီလၢကဟဲမ့ၢ်နီၤ, နံၣ်သီလၢကဟဲ ခီမ့ၢ်န့ၣ် ပတၢ်အိၣ်မူလၢပကုၤသ့ၣ်တဖၣ်ပ မ့ၢ်တဂ့ၤဘၣ်ဒီး ပကပာ်တ့ၢ်ကွံာ် ဒီး လၢအဂ့ၤသ့ၣ်တဖၣ်ဒီး ပကဆိကမိၣ်ဆိကဂ့ၤအီၤမ့ၢ်နီၤ. အဃိန့ၣ်တၢ်လၢ ခီမ့ၢ်ပှၤကိးဂၤဒဲးအိၣ်မူလၢ အဲၣ်ဒိးလၢအိၣ်မူလၢကဘၣ်သးဖှံလီၤမ့ၢ်နီၤ. အဃိန့ၣ် ပမ့ၢ်အဲၣ်ဒိးလၢပအိၣ်မူသးဖှံန့ၣ်မ့ၢ် ပကဘၣ်မၤတၢ်လၢ ဘၣ်ပသးသ့ၣ်တဖၣ်မ့ၢ်နီၤ. ပကဘၣ်မၤတၢ်လၢ အမၤမံသူၣ်မံသးပှၤနီၤ. ခီမ့ၢ်န့ၣ် ပမ့ၢ်တမၤတၢ်လၢပဘၣ်ပသးဘၣ်, ပမ့ၢ်ဟး follow ပှၤကညီနီၤ, မၤတၢ် မၤပိာ်ထွဲပှၤခံအီၤန့ၣ် တဘျီခီန့ၣ် ဒ်သိးပသူလၢာ်တၢ်ဆၢကတီၢ်လီၤမ့ၢ်. အဃိန့ၣ် မၤတၢ်လၢအမၤသးဖှံသုသးအိၣ်မူလၢ သုအဲၣ်ဒိးအိၣ်မူန့ၣ်မ့ၢ်နီၤ, အဲၣ်ဒိးဒ်သိးသုအိၣ်မူန့ၣ်. အဃိန့ၣ် ယ live လီၤအဆိကတၢၢ်တဘျီဘၣ်လဲၣ်န့ၣ် ယတၢ်တဂ့ၤထဲန့ၣ်တညါဘၣ်. ဆူမဲာ်ညါန့ၣ် ယကျဲလီၤအါ ဘၣ်လၢယ qualify လီၤ ယသးခု, နကယ qualify ဖးယံာ်လံ မ့ၢ်သးယတပာ်သူၣ်ပာ်သးအီၤမး, ဘျီယအိၣ်ပတုာ်ဆိလၢ YouTube တကၠိဖိမး, ဆူမဲာ်ညါန့ၣ် ယကမၤအါထီၣ်ဝဲဒၣ် ယ video လၢ YouTube ပူၤမ့ၢ်နီၤ, ယကမၤအါထီၣ် ဘၣ်ဃးလၢ live လီၤတပၤဃီန့ၣ်နီၤ, ဘၣ်ဃးလၢတၢ်စံးတၢ်ကတိၤတၢ်ဟ့ၣ်ဂံၢ်ဘါသ့ၣ်တဖၣ်န့ၣ် အခီပညီတထံၣ်န့ၣ် တၢ်အိၣ်ဆူၣ်အိၣ်ချ့နီၤ, တၢ်အိၣ်ဆူၣ်အိၣ်ချ့ ယတဲဘၣ်ဃးတၢ်အိၣ်ဆူၣ်အိၣ်ချ့လီၤမ့ၢ်နီၤ. တၢ်အိၣ်ဆူၣ်အိၣ်ချ့န့ၣ် အရ့ဒိၣ်ကတၢၢ်လၢပတၢ်အိၣ်မူပူၤလီၤ. နတၢ်အိၣ်ဆူၣ်အိၣ်ချ့မ့ၢ်တအိၣ်ဘၣ်န့ၣ်မ့ၢ် အဝဲ နတအဲၣ်ဒိးမၤတၢ်နီတမံၤဘၣ်. အဃိန့ၣ် တၢ်အိၣ်ဆူၣ်အိၣ်ချ့န့ၣ် အရ့ဒိၣ်ကတၢၢ်လီၤ. အဃိန့ၣ် မၤ exercise မ့ၢ်အါ, မၤတၢ်ဟူးတၢ်ဂဲၤမ့ၢ်အါမ့ၢ်နီၤ, တၢ်ဟူးတၢ်ဂဲၤမ့ၢ်အါ, ရဲၣ်သဲကတၢၢ်အီၤသုတၢ်အိၣ်ဆူၣ်အိၣ်ချ့ ဒ်သိးကွၢ်ထွဲအီၤသုမိၢ်ပှၢ် တၢ်ကဆှဲကဆှီ, တၢ်အီၣ်တၢ်အီန့ၣ်ကသ့ၣ်အီၣ်န့ၣ်ကွၢ်အီၣ်ကွၢ်အီၣ်ကွၢ်မ့ၢ်နီၤ, အီၣ်န့ၣ်ပလီၢ်သး တၢ်အီၣ်တၢ်အီ, အမ့ၢ်တကဲဘျုးကဲဖှိၣ်န့ၣ်တလိၣ်အီၣ်ဘၣ်. ဘၣ်လဲၣ် ပတၢ်အိၣ်မူန့ၣ် တမ့ၢ်ထီၣ်တ့ၢ်ဘၣ်, တမ့ၢ်ပမ့ၢ်အိၣ်မူဘၣ်လၢ တၢ်အိၣ်ဆူၣ်အိၣ်ချ့သူၣ်ဖှံသးညီန့ၣ် အဂ့ၤဒိၣ်မ့ၢ်ဒံး ပအိၣ်မူလၢ အိၣ်ပှဲၤဒီးတၢ်ဆိကမိၣ်ဆိကမးတၢ်ဆူးတၢ်ဆါမ့ၢ်နီၤ. အဃိန့ၣ် တၢ်လၢတမၤသးဖှံသုသးဘၣ်သ့ၣ်တဖၣ်န့ၣ်မ့ၢ် တလိၣ်လၢသု လဲၤထီဘိဘၣ်မး, မၤတၢ်လၢအထီၣ် အမၤသူၣ်ဖှံသးညီသုသးသ့ၣ်တဖၣ်န့ၣ်, အဃိန့ၣ် ယဟ့ၣ်ဂံၢ်ဘါသုယဲန့ၣ်မ့ၢ်နီၤ. အဃိန့ၣ် ယဲအံၤဒီး ယဆၢမုၢ်လၢ်သုကဟ့ၣ်ဂံၢ်ဘါအါထီၣ်ယၤ ယကမၤအါထီၣ်ဝဲဒၣ်ယ YouTube ဒီးလၢတၢ်ဟ့ၣ်ဂံၢ်ဘါ ပှၤကညီဖိ တၢထံၣ်ခံထံၣ်တထံၣ်တၢ်ဆီၣ်ထွဲနီၤ, ဘၣ်န့ၣ် သၢထံၣ်တထံၣ်တၢ်မၤသကိး ဖီၣ်လီၤစုအါထီၣ်ဒီး ပှၤကညီဖိသ့ၣ်တဖၣ်မ့ၢ်နီၤ. အဃိန့ၣ် ယကတဲတၢ်အါထီၣ်, ယကမၤအါထီၣ်, ယအိၣ်ပတုာ်ဆိတလီၢ်ဖဲန့ၣ် ယ depression ယတၢ်ချံၣ်, တၢ်ချံၣ်လီၤဒီး ယန့ၣ်မ့ၢ်နီၤ. အဃိန့ၣ်ခါန့ၣ် တၢ်ချံၣ်ယတၢ်ကိၢ်အီၤသ့ၣ်ညါဘၣ် ယကဂုာ်ကျဲးစၢးလီၤမ့ၢ်နီၤ. ယဂုာ်ကျဲးစၢးအမၤအါထီၣ်ယတၢ်ဟူးတၢ်ဂဲၤ ယဆၢမုၢ်လၢ်လၢသုကဟ့ၣ်ဂံၢ်ဘါယၤက့ၤ အဝဲဒၣ်ဆိကတၢၢ်တဘျီလၢ ယလဲၤလီၤလၢ YouTube ပူၤမ့ၢ်နီၤ. အဃိန့ၣ် ယဃုကျဲ, အဃိန့ၣ် ဟ့ၣ်ဒုးသ့ၣ်ညါဘၣ်သုကန့ၣ်, ဆူမဲာ်ညါန့ၣ် ယကမၤက့ၤထီၣ်ဝဲဒၣ်ကိၢ်ကွံာ်လီၤမ့ၢ်နီၤ. ကမၤက့ၤထီၣ် ဒ်ယမ့ၢ်ပှၤကညီဖိတဂၤဒီး ယမူယဒါအိၣ် လၢကဘၣ်မၤသကိးတၢ်လၢယပှၤကညီဖိနီၤ. အဃိန့ၣ် ယလိၣ်ဘၣ်သုတၢ်ဟ့ၣ်ဂံၢ်ဘါဒိၣ်မးနီၤ. OK, ယကမၤစၢၤပှဲၤကဲလီၤ. ဘၣ်သ့ၣ်လၢ ခဲမၤဟးဒီး ဘျီဒီး ယကမၤမနုၤမနုၤအီၤန့ၣ် ယကဒုးသ့ၣ်ညါသုမ့ၢ်နီၤ, ယကဖျဲးပာ်တၢ်သ့ၣ်တဖၣ်န့ၣ် ယကဒုးသ့ၣ်ညါသု, ဒီးဟ့ၣ်ကူၣ် ဒီးဟ့ၣ်ဂံၢ်ဘါအါထီၣ်သုမ့ၢ်နီၤ. Okay, bye bye, see you on the next video. ထံၣ်လိာ်သးလၢ video လီၢ်ခံတခါမ့ၢ်နီၤ. Okay, okay, bye bye.